Okay, hello ကိးဂၤဒဲးနီၤ, ခဲအံၤသုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤတနံၤညါအံၤန့ၣ်နီၤ, လၢ August 26 သီ 2020 နီၤ. ဒီးတၢ်ကစီၣ်လၢယကတဲပၠးသုခဲအံၤန့ၣ် မ့ၢ်ဝဲဒၣ်တၢ်ရ့ဒိၣ်မ့ၢ်နီၤ, ဘၣ်ဃးဝဲဒၣ်လၢတၢ်အုၣ်ကီၤလၢအဝဲန့ၣ် မူခိၣ်ကလံၤသီဂီၤဆီတလဲအဂ့ၢ်မ့ၢ်နီၤ, climate change မ့ၢ်နီၤ, အဝဲန့ၣ်ကလၤဝါကျိာ်ဒ်န့ၣ် ပကိးဝဲဒၣ်လၢ climate change နီၤ. Climate န့ၣ် အကဲဒၣ်မူခိၣ်ကလံၤသီဂီၤနီၤ, change န့ၣ် ဆီတလဲသးနီၤ. အဃိသတးန့ၣ်နီၤ နမ့ၢ်ကွၢ်ဝဲဒၣ်ဟီၣ်ခိၣ်ဖျၢၣ်အံၤန့ၣ်နီၤ, တနံၤတနံၤန့ၣ်နီၤ ကိၢ်သွးထီၣ်ကိၢ်သွးထီၣ် အဘူးကတၢၢ်နီၤ, အဘူးကတၢၢ်လၢအဝဲန့ၣ် နံၣ် 2000 သ့ၣ်တဖၣ်အပူၤနီၤ, နနၢ်ဟူဘၣ်အါမးလၢနီၤ ကလံၤမုၢ်လီၤနီၤ, အဝဲန့ၣ်ထံဒိၣ်ခိၣ်ယွၤနီၤ, ဟီၣ်ခိၣ်သ့ၣ်တဖၣ်အဝဲန့ၣ်လီၤပှီၢ်နီၤ, ဒီးတၢ်သ့ၣ်တဖၣ်န့ၣ်နီၤ ကဲထီၣ်သးန့ၣ်လၢမနုၤဃိလဲၣ်နီၤ, ကဲထီၣ်သးန့ၣ် အခီၣ်ထံးခီၣ်ဘိန့ၣ်နီၤ လၢအဝဲန့ၣ် မူခိၣ်ကလံၤသီဂီၤဆီတလဲသးအဃိမ့ၢ်နီၤ. အဃိသတးန့ၣ် တၢ်လၢမူခိၣ်ကလံၤသီဂီၤဆီတလဲသးန့ၣ်နီၤ, တလိၣ်နတဲလၢအဝဲန့ၣ် ပှၤသ့လံာ်သ့လဲၢ်ဘၣ်, ပှၤတသ့လံာ်သ့လဲၢ်ဒၣ်လဲာ်နီၤ, နတဲလၢမူခိၣ်ကလံၤသီဂီၤဆီတလဲသးန့ၣ် အဝဲသ့ၣ်နာ်ဒ်နီၤ. ပှၤလၢအတနာ်ဝဲဒၣ်မူခိၣ်ကလံၤသီဂီၤဆီတလဲသးန့ၣ် အိၣ်ဒၣ်အမဲရကၤကီၢ်ခိၣ် Donald Trump တဂၤလီၤမ့ၢ်နီၤ. ဒီးဘၣ်မနုၤဃိလဲၣ်န့ၣ် အဝဲဟးထီၣ်ကွံာ်ဝဲဒၣ်လၢ Paris အဝဲန့ၣ်မူခိၣ်ကလံၤ တၢ်ကမၤဂ့ၤထီၣ်ဝဲဒၣ်မူခိၣ်ကလံၤသီဂီၤလံာ်ဃံဃၣ်အပူၤမ့ၢ်နီၤ. အဃိသတးန့ၣ် အဝဲတနာ်ဝဲဒၣ်လၢမူခိၣ်ကလံၤသီဂီၤဆီတလဲသးဘၣ်နီၤ. ဒီးတၢ်လၢအဝဲတနာ်ဘၣ်န့ၣ် အိၣ်ဒီဒူၣ်နီၤ, ဘၣ်ဆၣ်ဒီးတၢ်လၢအဝဲန့ၣ် အိၣ်ဒီးတၢ်အုၣ်ကီၤသ့ၣ်နီၤ, ဒီးနထံၣ်ဒီးနလဲၤခီဖျိဘၣ်ဒီးနမ့ၢ်တနာ်ဘၣ်ဒီးနကမ့ၢ်ဒၣ်ပှၤတပံလီၤမ့ၢ်နီၤ. ဒီးအဝဲန့ၣ်နီၤ ခဲအံၤန့ၣ် ယကတဲပၠးသုဘၣ်ဃးဝဲဒၣ်လၢမူခိၣ်ကလံၤသီဂီၤဆီတလဲသးအဂ့ၢ်နီၤ. လၢပအိၣ်လၢဒဲကဝီၤပူၤနီၤ, ပအိၣ်လၢကီၢ်ပယီၤန့ၣ် ထီဘိန့ၣ် ပနၢ်ဟူဘၣ်လီၤ မူခိၣ်ကလံၤသီဂီၤဆီတလဲသးနီၤ. ဆူမဲာ်ညါအနံၣ် 50 န့ၣ် ဘီကီၢ်န့ၣ် ကလီၤလၢထံဖီလာ် ဘၣ်မနုၤဃိလဲၣ်ဒီး မူခိၣ်ကလံၤသီဂီၤဆီတလဲသးန့ၣ် ဟီၣ်ခိၣ်ဖျၢၣ်န့ၣ် ကိၢ်သွးထီၣ်မ့ၢ်နီၤ, ကိၢ်သွးထီၣ်ဒ်န့ၣ်နီၤ ထံလီၤသကၤလၢအအိၣ်လၢအနံၣ်လၢအကကွဲၢ်သ့ၣ်တဖၣ်လၢအဝဲန့ၣ် ကလံၤစိဟီၣ်ခိၣ်အစိနါသ့ၣ်တဖၣ်န့ၣ်နီၤ လီၤပှဲၢ်လီၤမ့ၢ်နီၤ, လီၤပှဲၢ်လီၤအဃိသတးန့ၣ် ထံဒိၣ်ထီၣ်နီၤ, ပီၣ်လဲၣ်ထံအဝဲန့ၣ် အမဲာ်ဖံးခိၣ်န့ၣ်ထီထီၣ်အဃိသတးန့ၣ်နီၤ ဝ့ၢ်သ့ၣ်မတၤသ့ၣ်န့ၣ်ဒီးအဝဲန့ၣ် ပတဲတၢ်လဲၣ် ဝ့ၢ်လၢအအိၣ်ဝဲဒၣ်လၢပီၣ်လဲၣ်ကၢၢ်နံၤသ့ၣ်မတၤသ့ၣ်န့ၣ်နီၤ ထံထီၣ်မ့ၢ်နီၤ, ဒီးအဝဲသ့ၣ်န့ၣ်ကလီၤလၢအဝဲန့ၣ်ထံဖီလာ်ကယီကယီမ့ၢ်နီၤ. ဒီးတၢ်အုၣ်ကီၤန့ၣ် နမ့ၢ်ကွၢ်ဒ်သိး Italy နီၤ, ကီၢ် Italy အဝဲန့ၣ်အဝ့ၢ်နီၤ, အဝဲန့ၣ် Venice စ့ၢ်ကီးနီၤ ထံထီၣ်ဒိၣ်မးနီၤ, တၢ်သူၣ်ထီသ့ၣ်မတၤသ့ၣ်န့ၣ် ထံလီၤဘၢသ့ၣ်အိၣ်နီၤ. အဃိသတးန့ၣ် ပကကွၢ်စးကွၢ်နီၤ, ဟီၣ်ခိၣ်ဖျၢၣ်ဝဲအံၤနီၤ, ဟီၣ်ခိၣ်ဖျၢၣ်ဝဲအံၤန့ၣ် တၢ်အိၣ်သးဒ်လဲၣ်နီၤ. တဲဝဲဒၣ်လၢဟီၣ်ခိၣ်ဖျၢၣ်ဝဲအံၤန့ၣ်နီၤ လၢတၢ်စံၣ်စိၤအပူၤန့ၣ်နီၤ အဝဲန့ၣ် ထီဘိန့ၣ်မ့ၢ်နီၤ မူခိၣ်ကလံၤသီဂီၤန့ၣ် ဆီတလဲသးလီၤမ့ၢ်နီၤ. ဒီးအတဲဝဲဒၣ်လၢအဝဲန့ၣ် အနံၣ်န့ၣ်မ့ၢ်နီၤ 6500 တီၢ်ပူၤန့ၣ်နီၤ အဝဲန့ၣ် glacier နီၤ, glacier န့ၣ် အကဲဝဲဒၣ် အဝဲန့ၣ် ပတဲတၢ်လဲၣ် ထံလီၤသကၤဖးဒိၣ်သ့ၣ်မ့ၢ်နီၤ, ထံလီၤသကၤဖးဒိၣ်န့ၣ်နီၤ အဝဲန့ၣ် ပှဲၤထီၣ်ဝဲဒၣ် 7 ဝီလံမ့ၢ်နီၤ. ဘျီဒ်န့ၣ်နီၤ အဝဲန့ၣ် ice age မ့ၢ်နီၤ, ထံလီၤသကၤအစိၤန့ၣ် ကတၢၢ်ကွံာ်ဝဲ စံးတၢ်န့ၣ်နီၤ လၢအပူၤကွံာ်အနံၣ် 6500 ဖဲန့ၣ်န့ၣ်နီၤ ဟီၣ်ခိၣ်ဝဲအံၤန့ၣ် အိၣ်ဒီးအဝဲန့ၣ် ထံလီၤသကၤအိၣ်အါဒိၣ်န့ၢ်ဒ်ပထံၣ်ဘၣ်လၢမုၢ်မဆါတနံၤညါအံၤမ့ၢ်နီၤ. ဒီးတဲဝဲဒၣ်လၢအဝဲန့ၣ် ထံလီၤသကၤစိၤလၢာ်ကွံာ်ဝဲန့ၣ် အိၣ်ဝဲဒၣ်အနံၣ် 117000 ဘျဲၣ်လံမ့ၢ်နီၤ. ဒီးတၢ်တဖၣ်န့ၣ် ပှၤသ့ၣ်ညါဒ်လဲၣ်နီၤ, ပှၤစဲးဖိသ့ၣ်တဖၣ်သ့ၣ်ညါဝဲခီဖျိလၢအဝဲသ့ၣ်က့ၤမၤကွၢ်ဝဲဒၣ်လၢၢ်ဧိၤလ့ဧိၤသ့ၣ်တဖၣ်နီၤ, အသးနံၣ်နီၤ အဝဲသ့ၣ်မၤကွၢ်ဝဲနီၤ. အဃိသတးန့ၣ် လၢအပူၤကွံာ်န့ၣ် တၢ်မနုၤမနုၤအိၣ်လဲၣ်န့ၣ် အဝဲသ့ၣ်က့ၤထိၣ်ဒွးဝဲဘၣ်မ့ၢ်နီၤ. ဒီးတဲဝဲဒၣ်လၢ မုၢ်မဆါတနံၤမ့ၢ်နီၤ, မုၢ်မဆါတနံၤလၢမူခိၣ်ကလံၤသီဂီၤဆီတလဲသးန့ၣ်နီၤ အါတက့ၢ်န့ၣ် ကဲထီၣ်ဝဲဒၣ်ခီဖျိလၢ ပှၤဟီၣ်ခိၣ်ဖိနီၤ, ပှၤဟီၣ်ခိၣ်ဖိအတၢ်မၤအဃိမ့ၢ်နီၤ. ဒီးဘၣ်မနုၤဃိမူခိၣ်ကလံၤသီဂီၤဆီတလဲသးလဲၣ်နီၤ, ဒီးအဝဲန့ၣ် ပှၤကညီအတၢ်ဟူးတၢ်ဂဲၤမ့ၢ်နီၤ, ပှၤဟီၣ်ခိၣ်ဖိအတၢ်ဟူးတၢ်ဂဲၤန့ၣ် စးထီၣ်ဝဲဒၣ်လၢ အဝဲန့ၣ် 19 ယၤဖှိၣ်နံၤန့ၣ်နီၤ စးထီၣ်မၤဘၣ်ဒိဝဲဒၣ်မူခိၣ်ကလံၤသီဂီၤမ့ၢ်နီၤ. ဒီးပှၤဟီၣ်ခိၣ်ဖိအတၢ်မၤ 75% န့ၣ် မၤဘၣ်ဒိဝဲဒၣ် မူခိၣ်ကလံၤသီဂီၤမ့ၢ်နီၤ. ဒီးအဝဲန့ၣ် ဘၣ်မနုၤဃိအဝဲန့ၣ် စးထီၣ်ဝဲဒၣ်လၢ 19 ယၤဖှိၣ်နံၤန့ၣ်နီၤ မူခိၣ်ကလံၤသီဂီၤစးထီၣ်ဘၣ်ဒိလဲၣ်န့ၣ်နီၤ ခီဖျိဝဲဒၣ်လၢပှၤဟီၣ်ခိၣ်ဖိသ့ၣ်တဖၣ်ထံၣ်န့ၢ်ဝဲဒၣ်အဝဲန့ၣ် တ့ထီၣ်ဝဲဒၣ်သိလ့ၣ်မ့ၢ်ဧါနီၤ, တ့ထီၣ်ဝဲဒၣ်သိလ့ၣ်နီၤ, တ့ထီၣ်ဝဲဒၣ်စဲးဖီကဟၣ်တၢ်မၤလီၢ်သ့ၣ်, ခူၣ်ထီၣ်ဝဲဒၣ်လၢာ်သွဲၣ်လါသ့ၣ်နီၤ, ဒီးမၤန့ၢ်ဝဲဒၣ်ရ့ၣ်နီၣ်သိသ့ၣ် ဒီးတၢ်တဖၣ်န့ၣ်နီၤ, တၢ်တဖၣ်န့ၣ်ရၤလီၤဝဲဒၣ် carbon dioxide မ့ၢ်နီၤ, carbon dioxide န့ၣ်နီၤ, အဝဲန့ၣ် ကလၤဝါကိးစ့ၢ်ကီးဝဲဒၣ်လၢ greenhouse gas မ့ၢ်နီၤ, အကဲဒၣ်ဂာ်သဝံတခါလၢအမၤဘၣ်ဒိဝဲဒၣ်နီၤ ozone အကထၢမ့ၢ်နီၤ, ဒီး ပဟီၣ်ခိၣ်ဖျၢၣ်န့ၣ်နီၤ လၢအကထၢန့ၣ် ဂာ်အိၣ်ဝဲဒၣ်တခါလၢအကဲဝဲဒၣ် ozone လၢအဒီသဒၢဝဲဒၣ်ဟီၣ်ခိၣ်လၢမုာ်မ့ၢ်နီၤ, ပမ့ၢ်ဘၣ်တဲလၢမုၢ်ဆ့ၣ်မုၢ်ဂီၤအကျိာ်န့ၣ် ကဲဒၣ်ကဒၢမုာ်နီၤ, သဒၢမုာ်ဧါနီၤ, ဒီသဒၢဒၣ်မုာ်ဒ်သိး အဝဲန့ၣ်နီၤ ozone န့ၣ် အဝဲစူၢ်သဝံဃာ်ဒၣ်မုၢ်တၢ်ကပီၤတနီၤမ့ၢ်နီၤ, ဘၣ်မနုၤဃိလၢမုၢ်တၢ်ကပီၤန့ၣ် ကိၢ်တလၢမ့ၢ်နီၤ, မ့ၢ်ဟဲ direct တဘျီဃီန့ၣ်နီၤ ဘၣ်ဝဲဒၣ်ဟီၣ်ခိၣ်န့ၣ် ကဆူၣ်တလၢမ့ၢ်နီၤ, ဆူၣ်တလၢတမံၤလၢအဝဲန့ၣ် စံးတၢ်န့ၣ် ကိၢ်ဒိၣ်တလၢမ့ၢ်နီၤ, အဃိသတးန့ၣ်နီၤ ozone အကထၢတခါန့ၣ် အိၣ်ဘၣ်, ဘၣ်ဆၣ်ဒီးနီၤ လၢခံန့ၣ်နီၤ ပှၤဟီၣ်ခိၣ်ဖိနီၤ သူဝဲဒၣ်တၢ်သ့ၣ်တဖၣ်လၢအရၤလီၤဝဲဒၣ် carbon dioxide န့ၣ် ဂာ်တခါန့ၣ် လဲၤထီၣ်လၢကလံၤကျါန့ၣ် မၤဘၣ်ဒိဝဲဒၣ် ozone တခါန့ၣ်နီၤ, မၤဘၣ်ဒိဝဲဒၣ်ဂာ်လၢအအိၣ်ဝဲဒၣ်လၢတၢ်ဖးဖီလၢအဒီသဒၢဝဲဒၣ်အဝဲန့ၣ် ဟီၣ်ခိၣ်ဝဲန့ၣ်နီၤ, လၢမုၢ်တၢ်ကပီၤလၢအဆူၣ်မ့ၢ်နီၤ, ဒီး ozone တခါန့ၣ် ဟးဂီၤထီၣ်ကယီကယီမ့ၢ်နီၤ, ဟးဂီၤထီၣ်ကယီကယီမ့ၢ်နီၤ, အဃိသတးန့ၣ်နီၤ မုၢ်တၢ်ကပီၤန့ၣ် ဆူၣ်ထီၣ်ဆူၣ်ထီၣ်, အဃိသတးန့ၣ် နမ့ၢ်ကွၢ်စၢ်ဝဲတနံၤညါအံၤန့ၣ်နီၤ တၢ်ကိၢ်န့ၣ်ဒိၣ်ပသ့ၣ်ညါနီၤ, ဒိၣ်ထဲလဲၣ်န့ၣ်နီၤ, လၢသုအိၣ်တၢ်လီၢ်ဒ်တသ့ၣ်ညါဘၣ် ညီနုၢ်န့ၣ် အိၣ်လၢ Minnesota ဖဲန့ၣ် တၢ်ကိၢ်အဆူၣ်တဲာ်န့ၣ် 80 degree ဘျဲၣ်လီၤ, တနံၤညါအံၤန့ၣ် 95 နီၤ, ထီၣ်ဘးလၢ 96, 97 နီၤ, နအိးထီၣ်အဲၣ်မးန့ၣ်နီၤ နမၤတပ့ၢ်လၢၤဘၣ်မ့ၢ်နီၤ, အဝဲန့ၣ်မ့ၢ်တၢ်အုၣ်ကီၤနီၤ, ဒီးအဝဲန့ၣ်နီၤ တၢ်အုၣ်ကီၤလၢအဝဲန့ၣ် မူခိၣ်ကလံၤသီၣ်ဂီၤဆီတလဲန့ၣ်နီၤ NASA နီၤ လၢအဆှၢထီၣ်ဝဲဒၣ်မူဖျၢၣ်ဒိလၢတၢ်ဖးဖီဒီးအဒိဃာ်ဒၣ်တၢ်ဂီၤသ့ၣ် တၢ်အုၣ်ကီၤသ့ၣ်န့ၣ် ပာ်ဖျါထီၣ်ဝဲဒၣ်နီၤ, တၢတခါန့ၣ်နီၤ တဲဒၣ် global temperature rise နီၤ, global န့ၣ် ဟီၣ်ခိၣ်ဒီဘ့ၣ် temperature န့ၣ် အဝဲန့ၣ် တၢ်ကိၢ်တၢ်ခုၣ်မ့ၢ်နီၤ, temperature န့ၣ် အဝဲန့ၣ် ထီၣ်မ့ၢ်နီၤ, တလီၤစၢ်လၢၤဘၣ်ထီၣ်နီၤ, ဒီးအတဲဝဲဒၣ်နီၤ ဟီၣ်ခိၣ်ဖျၢၣ်အမဲာ်ဖံးခိၣ်ဝဲအံၤန့ၣ်နီၤ စးထီၣ်ဝဲဒၣ်လၢ 19 ရာဖိနံၣ်လံၤလံၤန့ၣ်နီၤ တၢ်ကိၢ်ထီၣ်န့ၣ်နီၤ 1.62 နီၤ degree Fahrenheit မ့ၢ်နီၤ, မ့မ့ၢ်လၢ Celsius န့ၣ် 0.9 degree Celsius မ့ၢ်နီၤ, အဃိသတးန့ၣ် စးထီၣ်ဝဲဒၣ်လၢအဝဲန့ၣ် 19 ရာဖိနံၣ်လံၤလံၤ ကိးနံၣ်ဒဲးန့ၣ်နီၤ တၢ်ကိၢ်ဆူၣ်ထီၣ်ဝဲဒၣ်နီၤ ဘူးထီၣ်လၢ 2 degree ဘျဲၣ်မ့ၢ်နီၤ, 1.62 န့ၣ် ဘူးထီၣ်လၢ 2 degree ဘျဲၣ်မ့ၢ်နီၤ, ဒီး ခီဖျိဝဲဒၣ်လၢနီၤ carbon dioxide နီၤ ဂာ်သဝံလၢအမၤဟးဂီၤဝဲဒၣ် ozone န့ၣ်နီၤ အါထီၣ်မ့ၢ်နီၤ, အါထီၣ်နီၤ, ဒီးတဲဝဲဒၣ်လၢအပူၤကွံာ် 35 နံၣ်န့ၣ်နီၤ မ့ၢ်ဝဲဒၣ် လၢ 35 နံၣ်အတီၢ်ပူၤမ့ၢ်နီၤ, မ့ၢ်ဝဲဒၣ် 2014 နီၤ, တၢ်ထံၣ်န့ၢ်ဝဲဒၣ်လၢ 2014 ဒီး 2016 န့ၣ်နီၤ, မ့ၢ်ဝဲဒၣ်နံၣ်လၢအဝဲန့ၣ် ပှၤမၤနီၣ်ဃာ်ဝဲဒၣ်တၢ်ကိၢ်န့ၣ် အဆူၣ်ဒိၣ်ကတၢၢ်မ့ၢ်နီၤ, 14 ဒီး 16 မ့ၢ်နီၤ, လၢ 12 လါအတီၢ်ပူၤမ့ၢ်နီၤ, အတဲဝဲဒၣ်တၢ်ကိၢ်ဆူၣ်ဒိၣ်ကတၢၢ်မ့ၢ်နီၤ, ဒီးအဝဲန့ၣ် အဝဲသ့ၣ်မၤကွၢ်လၢဟီၣ်ခိၣ်ဒီဘ့ၣ်မ့ၢ်နီၤ, တမ့ၢ်ထဲလီၤလၢအဝဲန့ၣ် ယိၤကီၢ်ကီၢ်ပယီၤဒ်န့ၣ်ဘၣ်, အဃိသတးန့ၣ် အနီၣ်ထိၣ်အီၤဒ်န့ၣ် ကလီၤဆီစဲးမ့ၢ်နီၤ, ဒီးခံခါတခါန့ၣ်နီၤ warming oceans နီၤ, ပီၣ်လဲၣ်မိၢ်ပှၢ်ထံစ့ၢ်ကီးနီၤ အဝဲန့ၣ်ကလၢၤထီၣ်နီၤ, ဒီးနမ့ၢ်ကွၢ်ဒၣ်ပီၣ်လဲၣ်မိၢ်ပှၢ်ထံသ့ၣ်န့ၣ် ချံမးနီၤ, နမ့ၢ်လဲၤစးကွၢ်ဒ်သိး နပီၣ်လဲၣ်မိၢ်ပှၢ်ထံနီၤနီၤကလၢၤနီၤ, ယလဲၤဟးလၢကီၢ်လၤသူကီၢ်န့ၣ် ထံခါန့ၣ်ကလၢၤမး နမ့ၢ်ပီၢ်သ့ၣ်ကမုာ်ညါ, ဒီး ပီၣ်လဲၣ်မိၢ်ပှၢ်န့ၣ် ညီနုၢ်န့ၣ်မ့ၢ်နီၤ, အမဲာ်ဖံးခိၣ်သ့ၣ်န့ၣ်နီၤ ထံန့ၣ်အဝဲန့ၣ်ချံနီၤ, ဒီးတုၤလၢပှဲၤပ့ၤန့ၣ်ကဘၣ်ချံမ့ၢ်နီၤ, ဘၣ်ဆၣ်ဒီးခဲခဲအံၤန့ၣ်နီၤ တဲဝဲဒၣ်လၢနီၤ ပီၣ်လဲၣ်အမဲာ်ဖံးခိၣ်အ meter 700 နီၤ, နမ့ၢ်ထိၣ်ဝဲဒၣ်အမဲာ်ဖံးခိၣ်ဒီးတုၤလီၤလၢဖီလာ်အ meter 700 နီၤ, ကမ့ၢ်ဝဲဒၣ်အပ့ၤအီၤဒ်န့ၣ် 2300 ပ့ၤထဲန့ၣ်န့ၣ်နီၤ, စးထီၣ်ဝဲဒၣ်လၢ ပှၤမၤကွၢ်န့ၣ်နီၤ, စးထီၣ်လၢ 1969 နံၣ်လံၤလံၤအပူၤန့ၣ် ပှၤမၤကွၢ်အီၤန့ၣ်နီၤ တဲဝဲဒၣ် ကိးနံၤဒဲးန့ၣ်နီၤ တၢ်ကိၢ်န့ၣ်အါထီၣ်ဝဲဒၣ် 0.4 degree Fahrenheit မ့ၢ်နီၤ, အဃိသတးန့ၣ် ပှၤမၤကွၢ်ဝဲဒၣ်နီၤ တၢ်ကိၢ်န့ၣ်အါထီၣ်န့ၣ် မ့ၢ်ဧါတမ့ၢ်ဧါန့ၣ် အဝဲသ့ၣ်မၤနီၣ်ဃာ်ဝဲမ့ၢ်နီၤ, အဃိသတးန့ၣ် ပီၣ်လဲၣ်ထံအမဲာ်ဖံးခိၣ်နာ်က့ ကိၢ်သွးထီၣ်နီၤ, ဒီးအဂၤတမံၤန့ၣ်နီၤ shrinking ice sheets နီၤ, အဝဲန့ၣ် shrinking န့ၣ် အံၣ်လီၤမ့ၢ်နီၤ, လီၤစှၤမ့ၢ်နီၤ, ဒီးလၢအပူၤကွံာ်န့ၣ်နီၤ Greenland သ့ၣ်နီၤ Antarctica န့ၣ်သ့ၣ်န့ၣ်နီၤ အဝဲလၢအဝဲန့ၣ်ဟီၣ်ခိၣ်ဖျၢၣ်ကလံၤစိနီၤ အစိခံသ့ၣ်န့ၣ်နီၤ အဝဲန့ၣ် တၢ်ချံဒိၣ်မးမ့ၢ်နီၤ, တုၤဒၣ်လဲာ်လၢအအိၣ်ဝဲဒၣ်ဒီး အဝဲန့ၣ် ထံလီၢ်သကၤလၢအအိၣ်လၢအကထၢကထၢသ့ၣ်တဖၣ်မ့ၢ်နီၤ, ဒီးခဲခဲအံၤန့ၣ်နီၤ တဲဝဲဒၣ်လၢနီၤ တၢ်လီၢ်အါတီၤန့ၣ်နီၤ အဝဲန့ၣ် ထံလီၢ်သကၤသ့ၣ်မးလီၤပှဲၤကွံာ်မ့ၢ်နီၤ, ခီဖျိလၢတၢ်ကိၢ်အါထီၣ်မ့ၢ်နီၤ, ဒီးတဲဝဲဒၣ်လၢပှၤစးထီၣ်မၤကွၢ်အီၤန့ၣ်မ့ၢ်နီၤ, စးထီၣ်ဝဲဒၣ်လၢ 1993 တုၤလီၤဝဲဒၣ်လၢ 2016 နံၣ်အပူၤန့ၣ်နီၤ လၢ Antarctica န့ၣ်နီၤ အဝဲန့ၣ်ထံၣ်လိာ်သကၤန့ၣ်နီၤ အ ton န့ၣ်မ့ၢ်နီၤ အ ton န့ၣ် 127 ကဘီန့ၣ်နီၤ လီၤပှဲၤကွံာ်ဝဲနီၤ. ဒ်န့ၣ်အသိးမ့မ့ၢ်ဝဲဒၣ်လၢ Antarctica စ့ၢ်ကီးနီၤ အါန့ၢ်ဒံးဝဲဒၣ်နီၤ အကယၤနီၤ ကဘီလၢအကယၤသ့ၣ်တဖၣ်န့ၣ်နီၤ လီၤပှဲၤကွံာ်ဝဲဒၣ်နီၤ ကိးမုၢ်နံၤဒဲးနီၤ. အဃိသတးန့ၣ်နီၤ အဝဲန့ၣ်ထံလီၢ်သကၤသ့ၣ်တဖၣ်လီၤပှဲၤအီၤန့ၣ်န့ၣ် ကဲထီၣ်ထံမ့ၢ်ဧါ, ဒီးထံယွၤလီၤအါထီၣ်အဃိသတးန့ၣ် တၢ်လီၤနီၤန့ၣ်ထံထီၣ်မ့ၢ်နီၤ. ဘျီဒ်န့ၣ်နီၤ glacier retreat မ့ၢ်နီၤ, glacier န့ၣ် အဒိလၢပျၢၤန့ၣ် ကစၢၢ်လၢအမ့ၢ်ဒ်သိး Alps သ့ၣ် ကစၢၢ် Himalaya သ့ၣ် Andes သ့ၣ် ကစၢၢ် Rocky သ့ၣ်နီၤ Alaska နီၤ ဒီး Africa ကစၢၢ်ဆိခိၣ်သ့ၣ်န့ၣ်နီၤ အဖီခိၣ်န့ၣ် အိၣ်ဝဲဒၣ်လၢဘှ့ၣ်ဝါလဲလဲလီၤမ့ၢ်နီၤ, ဘှ့ၣ်ကးဘၢဝဲသ့ၣ်မ့ၢ်နီၤ. ဘၣ်ဆၣ်ဒီးနီၤ ခဲအံၤန့ၣ်နီၤ ပှၤဒိဝဲဒၣ်တၢ်ဂီၤလၢမူပျီပူၤန့ၣ်နီၤ ထံၣ်ဝဲဒၣ်လၢနီၤ ကစၢၢ်သ့ၣ်တဖၣ်အလိၤန့ၣ်နီၤ ဘှ့ၣ်ဝါလၢအကးဘၢသးန့ၣ်နီၤ ဆံးလီၤစှၤလီၤဝဲမ့ၢ်နီၤ, လီၤပှဲၤကွံာ်ဒီးတအိၣ်ဝဲဒၣ်ဒ်သိးလၢညါလၢၤဘၣ်နီၤ. Decrease snow cover မ့ၢ်နီၤ, အဝဲန့ၣ် ဘှ့ၣ်ကးဘၢသးန့ၣ်စှၤလီၤနီၤ. Satellite အဝဲန့ၣ်လၢအကွၢ်ဃာ်ဝဲဒၣ်ဟီၣ်ခိၣ်ဖျၢၣ်န့ၣ်နီၤ ပာ်ဖျါထီၣ်ဝဲဒၣ်လၢနီၤ လၢ spring အဆၢကတီၢ်ဒီး snow အဆၢကတီၢ်န့ၣ် လၢအဝဲန့ၣ် ကလံၤစိတခီန့ၣ်ယါနီၤ တၢ်လီၢ်လၢအကးဘၢသးလၢ snow န့ၣ် အိၣ်စှၤလီၤမ့ၢ်နီၤ, အိၣ်စှၤလီၤနီၤ. ဒီး sea level rise နီၤ, ပီၣ်လဲၣ်ထံဖံးခိၣ်န့ၣ်ထီၣ်မ့ၢ်နီၤ, global sea level န့ၣ်နီၤ ထီၣ်ဝဲဒၣ်န့ၣ်နီၤ လၢအပူၤကွံာ်နီၤ အနံၣ် အပူၤကွံာ် century မ့ၢ်နီၤ, century န့ၣ် အနံၣ် 100 ပူၤန့ၣ် ပမၤကွၢ်ဝဲဒၣ်နီၤ ပီၣ်လဲၣ်ထံဖံးခိၣ်န့ၣ်နီၤ ထီၣ်ဝဲဒၣ်ဃိးလဲမးမ့ၢ်နီၤ, ဃိးလဲမးနီၤ. ဘျီဒ်န့ၣ်နီၤ လၢအဝဲန့ၣ်အပူၤကွံာ်အနံၣ် 20 အတီၢ်ပူၤအီၤဒ်န့ၣ်နီၤ တဲဝဲဒၣ်အထီၣ်ကဒီးဝဲဒၣ်လွံၢ်စးမ့ၢ်နီၤ. အဃိသတးန့ၣ် ဃိးလဲမးလွံၢ်စးန့ၣ် အိၣ်ဆံးအါလဲၣ်နီၤ ဒွးစါကွၢ်သၢနီၤ. ဒီးဆူညါတခါန့ၣ်နီၤ declining Arctic sea ice နီၤ, ဒီးလၢ Arctic ပီၣ်လဲၣ်မိၢ်ပှၢ်န့ၣ် အကဲဝဲဒၣ် တၢ်လီၢ်လၢအပှဲၤဒီးအဝဲန့ၣ် ပီၣ်လဲၣ်အဝဲန့ၣ် ထံလီၢ်သကၤကိၢ်လိာ်မ့ၢ်ဧါနီၤ, ဒီးတၢ်တဖၣ်သ့ၣ်နီၤ ထံလီၢ်သကၤကိၢ်လိာ်သ့ၣ်နာ်က့န့ၣ်နီၤ လၢအဝဲန့ၣ် အပူၤကွံာ်အနံၣ် 60 70 အတီၢ်ပူၤန့ၣ်နီၤ လီၤပှဲၤကွံာ်ဝဲဒၣ်ချ့မးနီၤ. ဒီး extreme events နီၤ, extreme event န့ၣ် တၢ်ကဲထီၣ်ဝဲဒၣ်လၢ အတတၢာ်တနါမ့ၢ်နီၤ. အဲၣ်ဒိးစံးတၢ်န့ၣ်နီၤ ဒ်သိးနကွၢ်ဝဲဒၣ်လၢကီၢ်အမဲရကၤသ့ၣ်န့ၣ်နီၤ မူခိၣ်စူၤဒိၣ်သ့ၣ် ကလံၤမုၢ်လီၤသ့ၣ်အါထီၣ်နီၤ, တဲဝဲဒၣ်စးထီၣ်ဝဲဒၣ်လၢ 1900 အနံၣ် 1950 လံလံဒီးလီၢ်ခံန့ၣ် ကလံၤမုၢ်လီၤသ့ၣ်အါထီၣ်မ့ၢ်နီၤ. အဃိသတးန့ၣ် နကွၢ်စၢ်ကွၢ် ကီၢ်အမဲရကၤန့ၣ်နီၤ လၢအဝဲန့ၣ်တၢ်ကိၢ်ခါတကတီၢ် ကလံၤမုၢ်လီၤအိၣ်ပှဲၤဘျီလံလဲၣ်, တၢ်ဟးဂူာ်ဟးဂီၤအိၣ်ပှဲၤဘျီလံလဲၣ်နီၤ, အမ့ၢ်ဝဲဒၣ်တၢ်အုၣ်ကီၤနီၤ. ဒီးအဂၤတမံၤန့ၣ်နီၤ ocean acidification နီၤ, ocean acidification န့ၣ် ကဲဒၣ်လၢပီၣ်လဲၣ်မိၢ်ပှၢ်ပူၤန့ၣ်နီၤ acid ထံသ့ၣ်အါထီၣ်မ့ၢ်နီၤ. Acidity န့ၣ် ကဲဒၣ် ပကတဲလဲၣ်ဂၤလၢအမၤဘၣ်ဒိဝဲဒၣ် အဝဲန့ၣ် ပကတဲလဲၣ် တၢ်မုာ်တၢ်ဘိသ့ၣ် ဆၣ်ဖိကီၢ်ဖိသ့ၣ်ဒီး အဝဲန့ၣ် တၢ်သးသမူလၢအအိၣ်ဝဲဒၣ်လၢ ပီၣ်လဲၣ်ထံဖုၣ်လီၤတစဲးအလီၢ်မ့ၢ်နီၤ, coral reef သ့ၣ်န့ၣ်နီၤ, ဟးဂူာ်ဟးဂီၤမ့ၢ်နီၤ, ခီဖျိဝဲဒၣ်လၢအဝဲန့ၣ် carbon dioxide အဃိနီၤ, ခီဖျိဝဲဒၣ်လၢအဝဲန့ၣ် ရ့ၣ်နီၣ်သိနီၤ လီၤလူဝဲဒၣ်လၢပီၣ်လဲၣ်ပူၤအဃိ, အဃိသတးန့ၣ် နကွၢ်စၢ်ဝဲသိန့ၣ်ယါ, သိန့ၣ်နဃါဃုာ်လၢထံန့ၣ် တန့ၢ်ဘၣ်မ့ၢ်ဧါ, နထံၣ်လီၤမ့ၢ် နမ့ၢ်ဖီအီၣ်တၢ်န့ၣ် သိန့ၣ် သိန့ၣ် အထီၣ်ဖီအီၣ်လီၤထံန့ၣ် ထံန့ၣ်အိၣ်လီၤဆီ, အဃိသတးန့ၣ်နီၤ အဝဲန့ၣ်ရ့ၣ်နီၣ်သိမ့ၢ်လီၤလူဝဲဒၣ်လၢပီၣ်လဲၣ်ပူၤန့ၣ်နီၤ ညၣ်ဖိသ့ၣ်မတၤသ့ၣ်နီၤ ဆၣ်ဖိကီၢ်ဖိလၢအအိၣ်လၢပီၣ်လဲၣ်မိၢ်ပှၢ်ပူၤသ့ၣ်န့ၣ် ဟးဂီၤမ့ၢ်နီၤ, ဒ်န့ၣ်အသိးတၢ်မုာ်တၢ်ဘိသ့ၣ်မတၤသ့ၣ်န့ၣ်နီၤ လၢအအိၣ်ဒၣ်လၢပီၣ်လဲၣ်ပူၤသ့ၣ် ဟးဂူာ်ဟးဂီၤမ့ၢ်နီၤ, ဒီးတၢ်တဖၣ်န့ၣ်မ့ၢ်တၢ်လၢအကဲဘျုးလၢအဝဲန့ၣ် ကၢၤဃာ်ဝဲဒၣ်ထံကဆှီလၢပီၣ်လဲၣ်မိၢ်ပှၢ်ပူၤ ကၢၤဃာ်ဝဲဒၣ်ဆၣ်ဖိကီၢ်ဖိနီၤ, ဒီးအဝဲန့ၣ် တဖၣ်န့ၣ်အဂီၢ်မ့ၢ်နီၤ, အဃိသတးန့ၣ်နီၤ အမ့ၢ်ဟးဂီၤဒ်န့ၣ်နီၤ ကဲထီၣ်ဝဲဒၣ်တၢ်ဘၣ်ဒိဘၣ်ထံးသ့မ့ၢ်နီၤ, အဃိသတးန့ၣ် ခဲခဲအံၤန့ၣ်နီၤ ခီဖျိဝဲဒၣ်လၢအဝဲန့ၣ် ပှၤဟီၣ်ခိၣ်ဖိနီၤ အတၢ်မၤအဃိန့ၣ်နီၤ အဝဲန့ၣ် မူခိၣ်ကလံၤသီဂီၤဟးဂီၤန့ၣ် အါထီၣ်မ့ၢ်နီၤ, ဒီးနမ့ၢ်ကွၢ်ဝဲဒၣ်လၢ တၢ်ပာ်ဖျါဖဲအံၤန့ၣ်နီၤ ပှၤကွဲးဝဲဒၣ်တၢ်ကစီၣ်တဂၤ တၢ်ကစီၣ်တမ့ၢ် ပှၤကွဲးဝဲဒၣ်တၢ်ဂ့ၢ်တၢ်ကျိၤတဂၤလၢ ပာ်ဖျါထီၣ်ဝဲဒၣ်လၢ 2019 အပူၤမ့ၢ်နီၤ, လၢကီၢ်အမဲရကၤ အဝဲန့ၣ် မူခိၣ်ကလံၤသီဂီၤ policy န့ၣ် တၢ်အိၣ်သးဒ်လဲၣ်နီၤ, လၢအမံၤမ့ၢ်ဒၣ် Phyllis Wallach န့ၣ် ပာ်ဖျါထီၣ်ဝဲဒၣ်လီၤနီၤ, လၢကီၢ်အမဲရကၤန့ၣ်မ့ၢ်နီၤ ကီၢ်အမဲရကၤန့ၣ် ခီဖျိလၢသိလ့ၣ်သ့ၣ်နီၤ သိလ့ၣ်သ့ၣ်အိၣ်အါမးတံၢ်ဧါနီၤ, ဟံၣ်တဖျၢၣ်န့ၣ် သိလ့ၣ်အိၣ်ပှဲၤခိၣ်လဲၣ်နီၤ, အစှၤကတၢၢ်န့ၣ် ခံခိၣ်သၢခိၣ်န့ၣ်အိၣ်လီၤမ့ၢ်ဧါနီၤ, အဃိသတးန့ၣ်နီၤ ခီဖျိလၢသိလ့ၣ်သ့ၣ်တဖၣ်နီၤ အဃိန့ၣ်ဒီးအဝဲန့ၣ် သိလ့ၣ်ဖိဂ့ၤ သိလ့ၣ်ဖးဒိၣ်ဂ့ၤတဖၣ်အဃိန့ၣ်နီၤ carbon dioxide န့ၣ် အါထီၣ်မ့ၢ်နီၤ, ရၤလီၤဝဲဒၣ်ကလံၤလၢအတဂ့ၤလၢအမၤဘၣ်ဒိဝဲဒၣ် ozone န့ၣ် အါထီၣ်အဃိသတးန့ၣ်နီၤ, ကလံၤအတကဆှီဘၣ်န့ၣ်နီၤ 43% န့ၣ် ဟဲဝဲဒၣ်လၢကါဖိလၢပှၤနီၣ်နီၤ passenger car သ့ၣ် ဒ်သိးလၢပနီၣ်သ့ၣ်တဖၣ်နီၤ, ဒီးမ့မ့ၢ်ဝဲဒၣ်လၢ 19% န့ၣ် ဟဲဝဲဒၣ်လၢသိလ့ၣ်ဖးဒိၣ်လၢဒ်သိး truck သ့ၣ်မတၤသ့ၣ်ဒီး အဟးတီဝဲဒၣ်ဝံစိာ်တီဆှၢတၢ်ဒူၣ်န့ၣ်နီၤ, ဒီးမ့မ့ၢ်ဝဲဒၣ်လၢအဂၤန့ၣ်နီၤ ဟဲဝဲဒၣ်လၢ ကလံၤအတကဆှီန့ၣ် ဟဲဝဲဒၣ်လၢ စဲးဖီကဟၣ်လၢပှၤသူအီၤသ့ၣ်တဖၣ်နီၤ, အဃိသတးန့ၣ်နီၤ ခဲကဲအီၤဒ်န့ၣ် အဝဲန့ၣ် အမဲရကၤအီၤဒ်န့ၣ် တုၤလီၤဝဲဒၣ်လၢ Obama အစိၤန့ၣ် ဘၣ်ဃးဝဲဒၣ်လၢ တၢ်ကမၤဂ့ၤထီၣ်ဝဲဒၣ်မူခိၣ်ကလံၤသီဂီၤ တၢ်မၤကကဆှီထီၣ်ဝဲဒၣ်ကလံၤသ့ၣ်မတၤသ့ၣ်န့ၣ် အဝဲသ့ၣ်အိၣ်ဒီး policy ဒီး plan နီၤ, ဘၣ်ဆၣ်ဒီးတုၤလၢကီၢ်ခိၣ် Donald Trump အစိၤန့ၣ်နီၤ အဝဲဟးထီၣ်ကွံာ်ဝဲဒၣ်လၢဟီၣ်ခိၣ်ဒီဘ့ၣ် အဝဲန့ၣ် ထံကီၢ်အါဘ့ၣ်မၤသကိးတၢ်လၢကမၤဂ့ၤထီၣ်က့ၤဝဲဒၣ် ပတဲတၢ်လၢကလံၤသီဂီၤသ့ၣ်န့ၣ်နီၤ လၢအမ့ၢ်ဒၣ် Paris Climate Change Treaty Agreement မတၤဒုးခါလဲၣ် သးပ့ၤနီၣ်မံၤလံ အဝဲဟးထီၣ်ကွံာ်ဝဲဒၣ်မ့ၢ်နီၤ, ဒ်န့ၣ်အသိး အဝဲ plan လၢကမၤကဆှီထီၣ်ဝဲဒၣ်ဒ်သိး ကလံၤသ့ၣ်မတၤသ့ၣ်အီၤဒ်န့ၣ် တအိၣ်ဘၣ်မ့ၢ်နီၤ, တအိၣ်ဘၣ်ဒီးအဝဲန့ၣ်မ့ၢ်ဝဲဒၣ်တၢ်သးခုလၢပတဲတၢ်လဲၣ် company ဖးဒိၣ်လၢအတ့ဝဲဒၣ်စဲးဖီကဟၣ်သ့ၣ် သိလ့ၣ်သ့ၣ်အဂီၢ် ဘၣ်မနုၤဃိလဲၣ် ပှၤလၢကဟံးဂ့ၢ်ဝီအဝဲသ့ၣ်တအိၣ်ဘၣ်မ့ၢ်နီၤ, အဝဲသ့ၣ်ကမၤဖဲအသးလီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်တတီၤတုၤသိမ့ၢ်နီၤ, မ့မ့ၢ်ဝဲဒၣ်လၢ အဝဲန့ၣ် Democrat ပှၤအဝဲန့ၣ် အခိၣ်နၢ်လၢအမ့ၢ်ဝဲဒၣ် Joe Biden အီၤဒ် အဝဲအီၤဒ်မ့ၢ်ကဲထီၣ်ကီၢ်ခိၣ်အီၤဒ်န့ၣ်နီၤ တဲဝဲဒၣ်လၢကမၤကဆှီထီၣ်ဝဲဒၣ် ကလံၤသီဂီၤမ့ၢ်နီၤ, အဝဲန့ၣ် ကအိးထီၣ်ဝဲဒၣ် Green Deal နီၤ, Green န့ၣ် လၢဟ့မ့ၢ်နီၤ, Green Deal လၢအမ့ၢ်ဝဲဒၣ် ကတ့အါထီၣ်ဝဲဒၣ်သိလ့ၣ်လၢအသူဝဲဒၣ် electric မ့ၢ်နီၤ, တသူဝဲဒၣ် ရ့ၣ်နီၣ်သိလၢၤဘၣ် ကသူဝဲဒၣ် electric မ့ၢ်နီၤ, ဘၣ်ဆၣ်ဒီးတၢ်အိၣ်သးဒ်လဲၣ်အီၤဒ် ပတသ့ၣ်ညါဘၣ်နီၤ, ဒီးတၢ်ဝဲအံၤန့ၣ် တၢ်လၢပကဲဟီၣ်ခိၣ်ဖိန့ၣ် ပှၤသးပှၢ်တဲတၢ်လဲၣ် ပှၤကညီန့ၣ် ပှၤသးပှၢ်တဲဒၣ် အီၣ်ဒ့ၣ်ကတီၤလ့နီၤ, အီၣ်ညၣ်ကတီၤကွံမ့ၢ်ဧါနီၤ, အဃိသတးန့ၣ် ဟီၣ်ခိၣ်ဖျၢၣ်လၢပအိၣ်န့ၣ်နီၤ ပှၤကူၣ်ဘၣ်ကူၣ်သ့တဂၤတဲဝဲဒၣ် တၢ်လၢဟီၣ်ခိၣ်ဖျၢၣ်လၢပအိၣ်ခဲအံၤန့ၣ် တမ့ၢ်ဝဲဒၣ်ပတၢ်ဘၣ်နီၤ, မ့ၢ်ဝဲဒၣ်ပဟံးလိၢ်န့ၢ်ပာ်စၢၤဝဲဒၣ်လၢ ပဖိနီၤ, ပှၤစုညါတစိၤအအိၣ်လီၤ. အဃိသတးန့ၣ် ပကဘၣ်ဟ့ၣ်က့ၤအဝဲသ့ၣ်ဒီး ပကဘၣ်ဟ့ၣ်က့ၤအီၤလၢအဝဲန့ၣ် အအိၣ်ဒီးမူခိၣ်ကလံၤသီဂီၤအဂ့ၤမ့ၢ်နီၤ, ပတဘၣ်ဟ့ၣ်က့ၤအီၤလၢပတဲတၢ်လဲၣ် အဟးဂူာ်ဟးဂီၤဘၣ်မ့ၢ်နီၤ. အဲၣ်ဒိးစံးတၢ်န့ၣ် ပအိၣ်ပာ်စၢၤဟီၣ်ခိၣ်ဝဲအံၤန့ၣ် ပကဘၣ်ကတဲာ်ကတီၤလီၤ. ပမ့ၢ်တကတဲာ်ကတီၤဘၣ်န့ၣ် စိၤလၢကဟဲစုညါတစိၤန့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒၣ်တၢ်ကီတၢ်ခဲဖးဒိၣ်ဘၣ်ဃးဝဲဒၣ်လၢ မူခိၣ်ကလံၤသီဂီၤဆီတလဲသးအံၤမ့ၢ်နီၤ. အဃိသတးန့ၣ် မူခိၣ်ကလံၤသီဂီၤဆီတလဲသးန့ၣ် မ့ၢ်တၢ်ရ့ဒိၣ်လီၤနီၤ. ဒီးရ့ဒိၣ်စ့ၢ်ကီးဝဲဒၣ်လၢခိၣ်နၢ်သ့ၣ်တဖၣ်န့ၣ် ကကွၢ်ဝဲဒၣ်တၢ်အုၣ်ကီၤသ့ၣ်တဖၣ်ဒီး ကဟံးန့ၢ်ဝဲဒၣ်တၢ်မၤလိဒီး ပတဲတၢ်လဲၣ် ကဒုးအိၣ်ထီၣ်ဝဲဒၣ် plan သ့ၣ်လၢ ကမၤဂ့ၤထီၣ်ဝဲဒၣ်ပှၤဟီၣ်ခိၣ်ဖိအလုၢ်အလၢ် ဒ်သိးသုတမၤဟးဂီၤအါထီၣ်ဝဲဒၣ်ဟီၣ်ခိၣ်တဂ့ၤအဂီၢ်နီၤ. အဃိသတးန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ်မူခိၣ်ကလံၤသီဂီၤဆီတလဲသးအဂ့ၢ်နီၤ ပှၤနီၢ်သံကွၢ်အဃိသတးန့ၣ်နီၤ ယဃုသ့ၣ်ညါဒီးတဲပျးသုဆၢမုၢ်လၢ်လၢကကဲထီၣ်ဝဲဒၣ်တၢ်သးမံလၢသုဂီၢ်လၢသုနၢ်ဟူဘၣ်နီၤ. သးပ့ၤနီၣ် subscribe တဂ့ၤ thumbs up ဒီးကွဲးလီၤဝဲဒၣ် comment န့ၣ်တက့ၢ်နီၤ. ဒီးခဲခဲအံၤန့ၣ် တၢ်ကစီၣ်န့ၣ် ကမ့ၢ်ဘၣ်စၢၤပှဲၤအံၤ ဒီးခဲမဟါန့ၣ် မ့ၢ်ချုးမ့ၢ်ဒါဒ်န့ၣ်နီၤ ယကတဲပျးအါထီၣ်န့ၢ်သုပှၤတဂၤလၢယကွဲးမုၢ်လၢ်ဝဲကကတိၤတၢ်ခဲမုၢ်ဆ့ၣ်အဂ့ၢ်နီၤ လၢအမံၤမ့ၢ်ဝဲဒၣ် Doria Droz အဝဲကဲဝဲဒၣ် သးစၢ်တဂၤလၢ အနုာ်လီၤဝဲဒၣ်တၢ်ဃုထၢလၢအဝဲန့ၣ် ကကဲထီၣ်ဝဲဒၣ် ဘျီၣ်ဒိၣ်လၢ်ခီခၢၣ်စးတဂၤအဂီၢ်မ့ၢ်နီၤ လၢအဝဲန့ၣ်ကီၢ်ဆၣ်လၢယအိၣ်ဖဲအံၤ. အဃိသတးန့ၣ် ကတဲပျးသုအဂ့ၢ်တစဲး ဒီးခဲမုၢ်ဆ့ၣ်န့ၣ် သုမ့ၢ်ချုးမ့ၢ်ဒါန့ၣ်နီၤ ဟါလီၤခီ 7 နၣ်ရံၣ်န့ၣ် ယက live လၢတၢ်လီၢ်ဖဲအံၤဒီးအဝဲမ့ၢ်နီၤ ကသံကွၢ်တၢ်သံကွၢ်ဒီးအဝဲကစံးဆၢဒီးက translate မ့ၢ်နီၤ. အဃိသတးန့ၣ် တၢ်အိၣ်သးဒ်လဲၣ်တသ့ၣ်ညါဘၣ် မၤဒီး camera ဖိ camera တမ့ၢ်ဘၣ် အဝဲန့ၣ် phone လီၤမ့ၢ်နီၤ. အဃိသတးန့ၣ် တၢ်အိၣ်သးဒ်လဲၣ်တသ့ၣ်ညါဘၣ် နာ်က့အိၣ်ခိးဒိကနၣ်တက့ၢ်နီၤ. တၢ်ဘျုးဟါလၢအဂ့ၤကိးဂၤဒဲးလီၤနီၤ. Bye bye.